ကစၢ်ယွၤဘျုးဖှိၣ်ဒိၣ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကတိၤဘၣ်ကစၢ်ကလုၢ်ကထါအဃိ စံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. တနွံအံၤဒ်အမ့ၢ်ဝဲဒၣ်မုၢ်နံၤလီၤဆီလၢအမ့ၢ်ဝဲဒၣ်ထီလၢ်မုၢ်နံၤအသိးန့ၣ် ပကဒုးသ့ၣ်နီၣ်လီၤသကိးပသးလၢတၢ်ဂ့ၢ်ဖိသ့ၣ်တဖၣ်န့ၣ်လီၤ. မုၢ်ဆါဒီးနၣ်ရံၣ်ဝဲအံၤ တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်လဲၤနုာ်ဆူဝ့ၢ်ယရူၤၡလ့ၣ်ဒ်စီၤပၤ, ကစၢ်ခရံာ်အတၢ်လဲၤနုာ်ဆူဝ့ၢ်ယရူၤၡလ့ၣ်ဒ်စီၤပၤ တၢ်လၢထီလၢ်မုၢ်နံၤန့ၣ် ဘၣ်တၢ်မၤအီၤ, ဘၣ်တၢ်စးထီၣ်မၤအီၤဝဲဒၣ်လၢခးနး 400 လၢဝ့ၢ်ယရူၤၡလ့ၣ်အတၢ်အိၣ်ဖှိၣ်အပူၤန့ၣ်လီၤ. ဒီးတကးဒံးဘၣ်တၢ်လၢထီလၢ်မုၢ်နံၤန့ၣ် ဘၣ်တၢ်မၤအီၤလၢတၢ်သ့ၣ်နီၣ်ထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဟဲလၢဝ့ၢ်ယရူၤၡလ့ၣ်အပူၤ လၢခံကတၢၢ်တဘျီစ့ၢ်ကီးန့ၣ်လီၤ. ဖဲပအိၣ်ကတဲာ်ကတီၤပသး လၢပကသဂၢၢ်ဝဲဒၣ် ကစၢ်ခရံာ်အတၢ်ဟဲတဘျီအံၤန့ၣ် ပကထံၣ်မှံဝဲဒၣ်လၢပမဲာ်ချံပူၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ဂ့ၤ, ဒီးတကးဒံးဘၣ် ပကထံၣ်ဝဲဒၣ် ပကထံၣ်မှံဘၣ်ဝဲဒၣ်ကသ့ၣ်ယီၤမ့ၢ်ဂ့ၤ, သ့ၣ်စူၣ်ပလိၣ်အဒ့သ့ၣ်တဖၣ် ဒီးပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တနံၤအံၤန့ၣ် ပကမၤလိသကိးတၢ်နီၤဖးဖိသ့ၣ်တဖၣ်ဒ်လာ်အံၤအသိးန့ၣ်လီၤ. တၢ်နီၤဖးဖိတၢတဘီန့ၣ်စံးဘၣ်ပှၤလၢ ကစၢ်ခရံာ်ဒိးကသ့ၣ်ယီၤဖိ, ကစၢ်ခရံာ်ဒိးကသ့ၣ်ယီၤဖိ, လံာ်စီဆှံဖိတဲဝဲဒၣ် ဖဲလၢမးသဲအဆၢဒိၣ် 21 အဆၢဖိ 5 စံးဘၣ်စံယိၣ်အဖိမုၣ်, ကွၢ်ကွၢ်, နစီၤပၤဟဲဆူနအိၣ်, အသူၣ်စူၤအသးစူၤ, ဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ် ကသ့ၣ်ယီၤအဖိလီၤ. ဒီးပမ့ၢ်ကွၢ်ကဒီးလၢလံာ်စကၤရယၤအဆၢဒိၣ် 9 အဆၢဖိ 9 န့ၣ် တဲဘၣ်ပှၤလၢ စံယိၣ်အဖိမုၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤအသးစူၤ, ဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ် ကသ့ၣ်ယီၤအမူးဖိလီၤ. ပကထံၣ်ဘၣ်လၢကစၢ်ယ့ၣ်ၡူးအတၢ်ဟဲဝဲဒၣ်လၢဝ့ၢ်ယရူၤၡလ့ၣ်အပူၤတဘျီအံၤန့ၣ် အဝဲန့ၣ်တဒိးဝဲဒၣ်ကသ့ၣ်ဘၣ်. မ့မ့ၢ်တခီန့ၣ် အဝဲန့ၣ်ဃုထၢဒိးဝဲဒၣ်ကသ့ၣ်ယီၤသးစၢ်ဖိတဒုအံၤန့ၣ် ပာ်ဖျါထီၣ်ဝဲဒၣ်တၢ်ပနီၣ်လၢအဝဲန့ၣ် မ့ၢ်ပှၤတဂၤလၢအအိၣ်ဒီးတၢ်သူၣ်စူၤသးစူၤ ဒီးဆီၣ်လီၤအသး ဒီးမ့ၢ်စ့ၢ်ကီး တၢ်ဃူတၢ်ဖိးအစီၤပၤစ့ၢ်ကီးန့ၣ်လီၤ. ပကစၢ်ယ့ၣ်ၡူးခရံာ်အတၢ်ဟဲနုာ်လၢဝ့ၢ်ယရူၤၡလ့ၣ်တဘျီအံၤန့ၣ် အဝဲတဟဲဝဲဒၣ်ဒ်သိး ဟီၣ်ခိၣ်အစီၤပၤလၢအအိၣ်ဒီးအစိအကမီၤ ဒီးလီၤပျံၤလီၤဖုးဘၣ်. မ့မ့ၢ်တခီန့ၣ် အဝဲန့ၣ် ဟဲဝဲဒၣ်ဒ်သိး ပှၤကိးဂၤဒဲးန့ၣ် ဟဲဘူးဒီးအီၤကသ့, ဒီးတကးဒံးဘၣ် အဝဲပာ်ဖျါထီၣ်ဝဲဒၣ်တၢ်ဆီၣ်လီၤအသး ဒီးတၢ်သူၣ်စူၤသးစူၤ ဒီးတူၢ်လိာ်ဝဲဒၣ် ဒီးအဲၣ်ဝဲဒၣ်ဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်လၢကီၢ်မုၢ်ထီၣ်လၢကီၢ်ပၤလးစတဲၣ်အပူၤန့ၣ် ပကထံၣ်ဘၣ်ဝဲဒၣ်တၢ်လၢကသ့ၣ်ယီၤန့ၣ် လၢကီၢ်ပၤလးစတဲၣ်န့ၣ် မ့ၢ်ဝဲဒၣ်ဆၣ်ဖိကီၢ်ဖိလၢအလုၢ်ဒိၣ်ပှ့ၤဒိၣ်တကလုာ်စ့ၢ်ကီးန့ၣ်လီၤ. တဲဝဲဒၣ်စီၤပၤမ့ၢ်ဒိးဝဲဒၣ်ကသ့ၣ်ယီၤန့ၣ် ပာ်ဖျါဝဲဒၣ်လၢ စီၤပၤန့ၣ် အဝဲဟဲစိာ်ဝဲဒၣ်တၢ်ဃူတၢ်ဖိးအကစီၣ်န့ၣ်လီၤ. အဃိသတးန့ၣ် ကစၢ်ယ့ၣ်ၡူးအဝဲဒိးဝဲဒၣ်ကသ့ၣ်ယီၤ ဒီးလဲၤနုာ်ဝဲဒၣ်လၢဝ့ၢ်ယရူၤၡလ့ၣ်န့ၣ် အဝဲပာ်ဖျါထီၣ်ဝဲဒၣ် အမ့ၢ်ဝဲဒၣ်တၢ်ဃူတၢ်ဖိးအစီၤပၤတဂၤအသိးစ့ၢ်ကီးန့ၣ်လီၤ. ပကစၢ်ယ့ၣ်ၡူးခရံာ်န့ၣ် အဝဲန့ၣ်တဃ့ဝဲဒၣ်တၢ်လီၢ်လၢအမ့ၢ်ဝဲဒၣ်ဟီၣ်ခိၣ်အလီၢ်ပစိာ်ဘၣ်. မ့မ့ၢ်တခီန့ၣ် အဝဲန့ၣ်ဃ့ဝဲဒၣ်တၢ်လီၢ်လၢပဝဲပှၤကညီသ့ၣ်တဖၣ်သူၣ်ကံၢ်သးလဲအပူၤန့ၣ်လီၤ. ဒီးတကးဒံးဘၣ်အဝဲန့ၣ် အဝဲအတၢ်ဟဲပာ်ဖျါထီၣ်အသးန့ၣ် တမ့ၢ်စ့ၢ်ကီး ကဟဲဒီးမၤဟးဂီၤဝဲဒၣ်ပဝဲသ့ၣ်တဖၣ် ဒီးကဟဲဒီးစံၣ်ညီၣ်စ့ၢ်ကီးပဝဲဒၣ်သ့ၣ်တဖၣ်ဘၣ်. မ့မ့ၢ်တခီအဝဲန့ၣ်ပာ်ဖျါထီၣ်ဝဲဒၣ်အတၢ်အဲၣ် ဒီးအတၢ်မၤစၢၤလၢပဂီၢ်တခီစ့ၢ်ကီးန့ၣ်လီၤ. အဃိန့ၣ် ပဝဲကိးဂၤဒဲးန့ၣ် ပကဘၣ်အိးထီၣ်ပသးအတြဲၤဒီးတူၢ်လိာ်ကစၢ်အတၢ်ဟဲစ့ၢ်ကီးန့ၣ်လီၤ. တနံၤအံၤန့ၣ် ကစၢ်ယ့ၣ်ၡူးအဝဲဒၣ်န့ၣ် ဟဲတုၤဝဲဒၣ်လၢပသးအတြဲၤလံန့ၣ်လီၤ. မ့ၢ်ပကအိးထီၣ်ပသးအမဲာ်ဒီးပကတူၢ်လိာ်အီၤဧါ, မ့တမ့ၢ်ဘၣ်ဒီးပတတူၢ်လိာ်အီၤဘၣ်န့ၣ် မ့ၢ်တၢ်သံကွၢ်ဒီးမ့ၢ်တၢ်ဆိကမိၣ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးအဂီၢ်ဒီးပဝဲကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. တၢ်နီၤဖးခံ, သ့ၣ်စူၣ်ပလိၣ်အဒ့, သ့ၣ်စူၣ်ပလိၣ်အဒ့, ပကထံၣ်ဘၣ်ဖဲပှၤဂီၢ်မုၢ်ဟဲဘူၣ်ထီၣ်ဘါထီၣ်တၢ်တဖၣ်န့ၣ်, နၢ်ဟူကစၢ်ယ့ၣ်ၡူးဟဲဆူယရူၤၡလ့ၣ်ဒီး ဟံးန့ၢ်ဝဲသ့ၣ်စူၣ်ပလိၣ်အဒ့ဒီးလၢသဂၢၢ်အီၤန့ၣ်လီၤ. ပကထံၣ်ဘၣ်ဖဲလံာ်ယိၤဟၣ် အဆၢဒိၣ် 12 အဆၢဖိ 13 အပူၤ ပာ်ဖျါဝဲန့ၣ်လီၤ. ထါစံးထီၣ်ပတြၢၤ ယူၢ် 92 အဆၢဖိ 12 ပာ်ဖျါဝဲ, ပှၤတီပှၤလိၤဂ့ၤထီၣ်ဒ်သ့ၣ်စူၣ်ပလိၣ်အသိး, မဲထီၣ်ဒ်သ့ၣ်ဆိအ့ရံးလၢလဘၤနိၣ်အသိးန့ၣ်လီၤ. ပာ်ဖျါထီၣ်ဝဲသ့ၣ်စူၣ်ပလိၣ်မ့ၢ်သ့ၣ်လၢအကဲဘျုးလၢအဂံၢ်, အထူ, အဖံးဒီးအဖီအလၢ်ခဲလၢာ်လီၤ. ဘၣ်တၢ်ပာ်ကဲအီၤဒ်အမ့ၢ်တၢ်မဲတၢ်မဲအစီၤပၤန့ၣ်လီၤ. သ့ၣ်စူၣ်ပလိၣ်အံၤ အမံၤဟူလၢဒိၣ်ထီၣ်န့ၣ် ဘျၢဒီးထီ, မၤနၢၤမဲာ်မုၢ်ခိၣ်အတၢ်ကိၢ်သွးန့ၣ်လီၤ. သ့ၣ်စူၣ်ပလိၣ်အံၤ အတၢ်ကဲဘျုးမ့ၢ်ဝဲ, ဟ့ၣ်ထီၣ်ဝဲအတၢ်ကဒု, အသၣ်, အသိဒီးအထံအဃိ, ကဲထီၣ်တၢ်မၤစၢၤလၢတၢ်အိၣ်ဆူၣ်အိၣ်ချ့အဂီၢ်, ဒီးဟ့ၣ်ထီၣ်တၢ်ဃံတၢ်လၤလၢတၢ်ကယၢကယဲ တၢ်လုၢ်ဟံၣ်အပိာ်အလီတဖၣ်စ့ၢ်ကီးန့ၣ်လီၤ. အဃိဖဲကစၢ်ခရံာ်လဲၤနုာ်ဆူဝ့ၢ်ယရူၤၡလ့ၣ်အပူၤန့ၣ်, ပှၤဂီၢ်မုၢ်တဖၣ် ဒီးဖိဒံဖိသၣ်ဆံးသ့ၣ်တဖၣ်စ့ၢ်ကီး, လၢတၢ်သးခုပူၤ ဆိၣ်ဝဲသ့ၣ်စူၣ်ပလိၣ်အဒ့ဒီးဝံၤဝါဝဲ, ဒီးဒါလီၤတၢ်ကူတၢ်သိးတဖၣ်လၢကျဲမုၢ်ခိၣ်ဒီး တူၢ်လိာ်သကိးကစၢ်ခရံာ်န့ၣ်လီၤ. ကစၢ်ခရံာ်အတၢ်ဟဲနုာ်ဆူဝ့ၢ်ယရူၤၡလ့ၣ်ပူၤအံၤ, ဘၣ်တၢ်တူၢ်လိာ်အီၤလၢသ့ၣ်လၢအလိၤ, အဘျၢဒီးအတၢ်ကဲဘျုးအါမံၤအသိး, ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်တဖၣ် ပကတူၢ်လိာ်ကစၢ်ခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အသိးန့ၣ်, ပတၢ်အိၣ်မူကဘၣ်မ့ၢ်တၢ်အိၣ်မူလၢအတီအလိၤ, ဒီးကဲဘျုးကဲဖှိၣ်လၢယွၤဒီးပှၤကညီအဂီၢ်တက့ၢ်. တၢ်နီၤဖးသၢဒီးအကတၢၢ်တဘီန့ၣ်မ့ၢ်ဝဲဒၣ် ပှၤဂီၢ်မုၢ်. ပမ့ၢ်ကွၢ်ကစၢ်ခရံာ်အတၢ်ဟဲနုာ်ဆူဝ့ၢ်ယရူၤၡလ့ၣ်တဘျီန့ၣ်, ပကထံၣ်ဘၣ်ပှၤဂီၢ်မုၢ်လၢအပိာ်ခံတဖၣ်မ့ၢ်ဂ့ၤ, လၢဟဲသဂၢၢ်အီၤတဖၣ်မ့ၢ်ဂ့ၤ, ကိးပသူထီၣ်ဝဲဒၣ် အုၣ်က့ၤခီၣ်က့ၤတၢ်ခဲကနံၣ်အံၤတက့ၢ်. ပှၤလၢဟဲလၢကစၢ်မံၤတဂၤအံၤ မ်အဘၣ်တၢ်ဆိၣ်ဂ့ၤတက့ၢ်. ပမ့ၢ်ကွၢ်ဖဲမၤကူး 11 ဆၢဖိ 9 အပူၤစ့ၢ်ကီး ပာ်ဖျါန့ၢ်စ့ၢ်ကီးပှၤတၢ်ဂ့ၢ်တခါအံၤန့ၣ်လီၤ. အဝဲသ့ၣ်တဖၣ်န့ၣ် သ့ၣ်ညါဝဲလၢကစၢ်ခရံာ်မ့ၢ်ကစၢ်လၢအအိၣ်ဒီးစိကမီၤ တၢ်လၢတၢ်ပှဲၤအကစၢ် ဒီးတၢ်အုၣ်က့ၤခီၣ်က့ၤအကစၢ်န့ၣ်လီၤ. ပှၤဂီၢ်မုၢ်တဖၣ်အံၤ မုၢ်လၢ်တၢ်လၢကစၢ်ခရံာ်အအိၣ် ဒ်သိးကမၤစၢၤအီၤ, မၤထူၣ်ဖျဲးအဝဲသ့ၣ်လၢအတၢ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, တၢ်နးတၢ်ဖှီၣ်တဖၣ်အပူၤန့ၣ်လီၤ. ပကထံၣ်ဘၣ်ပှၤဂီၢ်မုၢ်တဖၣ်အံၤ ကိးထီၣ်သကိးကစၢ်ခရံာ်လၢတၢ်မုၢ်လၢ်ဒီးတၢ်နာ်အပူၤန့ၣ်လီၤ. အဝဲသ့ၣ်န့ၣ် မုၢ်လၢ်ဝဲဒီးနာ်ဝဲလၢ ပှၤလၢအမၤထူၣ်ဖျဲးအဝဲသ့ၣ်လၢအတၢ်ကီတၢ်ခဲသ့ၣ်တဖၣ်, တၢ်ဖှီၣ်တၢ်ယာ်သ့ၣ်တဖၣ်အပူၤန့ၣ် သ့ဒၣ်ထဲကစၢ်ခရံာ်တဂၤဧိၤန့ၣ်လီၤ. ပဝဲလၢမုၢ်ဆါတနံၤအံၤ ပအိၣ်ဒီးပတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဂၤမံၤဂၤမံၤန့ၣ်လီၤ. ပအိၣ်စ့ၢ်ကီးဒီးပတၢ်စၢဃာ်ပှၤလၢတၢ်အါမံၤအါမံၤန့ၣ်လီၤ. အဃိဒ်သိးပကထူၣ်ဖျဲးထီၣ်ကွံာ်လၢတၢ်စၢဃာ် ဒ်သိးပတၢ်ကီတၢ်ခဲသ့ၣ်တဖၣ် ကဘၣ်လီၤဘၣ်စးအဂီၢ်န့ၣ် မ့ၢ်ပမုၢ်လၢ်တၢ်ဆူမတၤအိၣ်, မ့ၢ်ကွၢ်ထီၣ်တၢ်ဆူမတၤအိၣ်လဲၣ်. ပတူၢ်လိာ်ကစၢ်ခရံာ်ဒ်တၢ်အုၣ်က့ၤခီၣ်က့ၤကစၢ်တဂၤအသိးဧါ, မ့ၢ်ပမုၢ်လၢ်တၢ်လၢကစၢ်အဝဲအိၣ်ဧါ, မ့ၢ်ပနာ်လၢအဝဲအုၣ်က့ၤခီၣ်က့ၤတၢ် သ့ကစီဒီဧါ, မ့တမ့ၢ်ဘၣ်ဒီး မ့ၢ်ပကွၢ်တၢ်ဆူပှၤဂၤအအိၣ်, ဒီးပဃ့တၢ်မၤစၢၤလၢပှၤဂၤအအိၣ်, ဒီးပပာ်ဂံၢ်ပာ်ဘါပှၤဂၤအဂၤန့ၣ် အလီၢ်အိၣ်လၢပကသံကွၢ် ဒီးခံကွၢ်ဆီကွၢ်လီၤက့ၤပသးကိးဂၤဒဲးန့ၣ်တက့ၢ်. တၢ်ကတိၤလၢခံ, ကစၢ်ခရံာ်အတၢ်ဟဲနုာ်ဆူဝ့ၢ်ယရူၤၡလ့ၣ်တဘျီအံၤန့ၣ် ဒ်တၢ်မၤနၢၤကစၢ်တဂၤအသိး, ဒ်တၢ်အုၣ်က့ၤခီၣ်က့ၤကစၢ်တဂၤအသိး, ဒီးတၢ်ဃူတၢ်ဖိးအစီၤပၤတဂၤအသိးန့ၣ်လီၤ. အတၢ်ဟဲနုာ်ဆူဝ့ၢ်ယရူၤၡလ့ၣ်တဘျီအံၤအပူၤဝံၤန့ၣ် အဝဲန့ၣ်မၤကဆှီထီၣ်က့ၤဝဲဒၣ် တၢ်လုၢ်ဟံၣ်ဒီးသိၣ်က့ၤသီက့ၤတၢ်န့ၣ်လီၤ. အဝဲတၢ်ဟဲနုာ်န့ၣ် တၢ်လၢကဘၣ်တူၢ်ဝဲန့ၣ်မ့ၢ်တၢ်မနုၤလဲၣ်န့ၣ် သ့ၣ်ညါဝဲဘၣ်ဆၣ် လၢတၢ်အဲၣ်ဘၣ်ပှၤဟီၣ်ခိၣ်ဖိတဖၣ်အဃိ ဟဲဝဲဒၣ်ဒူဒူန့ၣ်လီၤ. အတၢ်ဟဲအပူၤန့ၣ် ဒုးအိၣ်ထီၣ်ဝဲဒၣ် တၢ်သးခုဒီးတၢ်မုၢ်လၢ်လၢပှၤဂီၢ်မုၢ်တဖၣ်အဂီၢ်လီၤ. တနံၤအံၤ ကစၢ်ခရံာ်အတၢ်ဟဲဆူပအိၣ် ဒ်သိးကမၤလိက့ၤပကျဲတဖၣ်, ကမၤကဆှီက့ၤပတၢ်အိၣ်မူ, ကဟ့ၣ်ပှၤတၢ်သးခုတၢ်ဃူတၢ်ဖိးဟဲလၢယွၤလီၤ. အဃိမ့ၢ်ပကပျဲကစၢ်ခရံာ်ဟဲနုာ်လၢပသးပူၤဒီးပၢပသးအလီၢ်ပစိာ်ဧါ, မ့တမ့ၢ်ဘၣ်ဒီး ပကပျဲခရံာ်လဲၤသဒၣ်ပှၤဧါ. ပမ့ၢ်ပျဲခရံာ် တူၢ်လိာ်ခရံာ်လၢပတၢ်အိၣ်မူပူၤ လၢပသးပူၤ ဒ်သိးပကပၢပှၤ ဒီးလဲၤဃုာ်တၢ်ဒီးပှၤန့ၣ် ပကမၤန့ၢ်တၢ်သးခုတၢ်ဃူတၢ်ဖိး ဒီးတၢ်မၤနၢၤလၢခရံာ်အပှၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤယွၤပှၤမုၣ်လၢအဒိကနၣ်တၢ်ကိးဂၤဒဲးန့ၣ်တက့ၢ်. တၢ်ဘျုး.